ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအ့ဖြ့ၣ်ထီၣ် 20 သီ 2023 ဒီးပကမၤလိသကိးလံာ်ယိၤဘးအဆၢဒိၣ် 6 အဆၢဖိ 1 ပလၢ 22 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပဒိးန့ၢ်ဘၣ်ကဒီးတၢ်ခွဲးတၢ်ယာ်အသီလၢပကမၤလိကစၢ်ယွၤကလုၢ်ကထါ, ပကဖးကစၢ်ယွၤကလုၢ်ကထါ, ပကတိၢ်န့ၢ်ကစၢ်ယွၤကလုၢ်ကထါတၢ်ဘျုးလီၤ. ကတီၢ်နၣ်ရံၣ်ခဲကစၢ်ကအိၣ်ဒီးပှၤခွဲးသူၣ်ခွဲးပျီပသး, လူလီၤနသးမုၢ်စီဆှံ, ဟ့ၣ်ပှၤတၢ်သူၣ်ဂၢၢ်သးကျၢၤ လၢပတၢ်အိၣ်မူတၢ်ကွၢ်ဆၢၣ်မဲာ်ခဲလၢာ်ဒီး ပကဒိးန့ၢ်ဘၣ်ယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါအဒိၣ်အါ လၢပတၢ်မၤလိပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ယိၤဘးအဆၢဒိၣ် 16 ဆၢဖိ 1 ပလၢ 22, အဝဲအံၤ အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် Job answer Eliphaz second time. အဝဲစီၤယိၤဘးစံးဆၢက့ၤဝဲဒၣ် စီၤအလံဖးစးန့ၣ်လီၤ. ခံဘျီတဘျီအံၤန့ၣ်လီၤ. လၢခ့ခါကျိာ်န့ၣ်စံးဝဲဒၣ်လၢစီၤယိၤဘး ဒ်လၢညါအသိးစံးဝဲ, ယွၤထီဒါအီၤ, ယွၤပာ်တၢ်ကမၣ်, အတၢ်ကမၣ်တအိၣ်ဘၣ်အံၤန့ၣ်လီၤ. လၢ Dallas Bible Commentary ညါပူၤန့ၣ် စံးဝဲဒၣ်လၢ Job's disgust, စီၤယိၤဘးအဝဲဒၣ်အသးဘၣ်အၢဝဲဒၣ်, အဝဲဒၣ် အဒီအတံၤသကိးသ့ၣ်တဖၣ်လၢအပာ်တၢ်ကမၣ်လၢအလိၤလီၤ. အဝဲဆၢဖိ 1 ပလၢ 5, ဒီးခံမံၤတမံၤန့ၣ် စံးဝဲဒၣ်လၢ Job distress, စီၤယိၤဘးအတၢ်သးဟးဂီၤန့ၣ် အိၣ်ဒီးတၢ်နးတၢ်ဖှီၣ်ဒီးအဝဲ အသူၣ်ဟးဂူာ်အသးဟးဂီၤ အသူၣ်တမုာ်အသးတမုာ် အဆၢဖိ 6 ပလၢ 17, ဒီးလၢခံတခါန့ၣ် အဝဲ Dallas Commentary တဲလၢ Job desire, စီၤယိၤဘးဘၣ်အသး အသူၣ်အိၣ်သးအိၣ်ဒီးအဝဲ အိၣ်ဒီးအတၢ်မုၢ်လၢ်အံၤန့ၣ်လီၤ. လၢ Teach the Text Bible Commentary ညါပူၤန့ၣ် စံးဝဲဒၣ်လၢ big ideas န့ၣ် Job feel exhausted under God's attack by hope for God's justice, but hope for God's justice. စီၤယိၤဘးကလၢၢ်ဘၣ်ဝဲဒၣ်လၢအဂံၢ်အဘါလၢာ် ခီဖျိကစၢ်ယွၤအတၢ်ထီဒါအီၤ, God's attack လီၤ. But hope for God's justice မုၢ်လၢ်ဝဲ ယွၤတၢ်တီတၢ်လိၤအံၤန့ၣ်လီၤ. ဒီးခံမံၤတမံၤအံၤန့ၣ် Teach the Text Commentary န့ၣ်လီၤ. Job dismisses the speech of his friends as unhelpful. အခီပညီန့ၣ်န့ၣ် စီၤယိၤဘးအဝဲကွၢ်ကပာ်ကွံာ်ဝဲဒၣ် အတံၤသကိးသ့ၣ်တဖၣ်အတၢ်စံးတၢ်ကတိၤ ဒ်အမ့ၢ်တၢ်လၢ တကဲထီၣ်တၢ်ဂံၢ်တၢ်ဘါလၢအဂီၢ်အံၤန့ၣ်လီၤ. ဒီးလၢခံတခါန့ၣ် စံးဝဲဒၣ်လၢ Job see God as a great warrior who attacking him rather than defending him. စီၤယိၤဘးထံၣ်ဝဲဒၣ်လၢ ကစၢ်ယွၤန့ၣ် မ့ၢ်ပှၤဒုးတၢ် ပှၤဒုးသုးဖးဒိၣ်တဂၤလၢအထီဒါအီၤ လၢအခီပညီန့ၣ် ကဘၣ်ဒီဒၣ်အီၤအလီၢ်အံၤန့ၣ်လီၤ. ဒီးလၢခံတမံၤန့ၣ်စံးဝဲဒၣ် he feels himself as good as dead. အဝဲကလၢၢ်ဘၣ်ဝဲဒၣ်လၢ အဝဲဂ့ၤဝဲဒၣ်ဒ်တၢ်သံတခါအသိးအံၤန့ၣ်လီၤ. ဒီးလၢခံတခါတဲဒၣ်လၢ Job dares hoping for God's justice. စီၤယိၤဘးအဝဲဒၣ် အိၣ်ဒီးတၢ်သးဒူလၢကမုၢ်လၢ်ဝဲ အခီပညီန့ၣ် ကစၢ်ယွၤအတၢ်တီတၢ်လိၤအံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ် ပှၤမၤမုာ်တၢ် ဖိသုမ့ၢ်ဒိၣ်မးမၤဘှံးယသးစ့ၢ်. အခီပညီန့ၣ်န့ၣ် သုဝဲသုမ့ၢ်ပှၤလၢအကဟဲဒီးမၤမုာ်ထီၣ်က့ၤယၤလီၤ. ပှၤမၤမုာ်တၢ်ဖိသုမ့ၢ်ဒိၣ်မး မၤဘှံးယသးစ့ၢ်. ဘၣ်ဆၣ်က့န့ၣ်ဒီး သုတၢ်ကတိၤဆၢန့ၣ် အဝဲမၤဘှံးယသး ဒိနီၢ်မးအံၤန့ၣ်လီၤ. ပှၤမၤမုာ်တၢ်ဖိသုမ့ၢ်ဒိၣ်မး မၤဘှံးယသးစ့ၢ်. တဘျီတခီၣ်န့ၣ်န့ၣ် ပအဲၣ်ဒိး ပှၤကမၤမုာ်က့ၤပသး ကတိၤဆူၣ်ထီၣ် ကတိၤဟ့ၣ်ဂံၢ်ဟ့ၣ်ဘါ ပှၤကတိၤတၢ်ယဲန့ၣ် ကဲထီၣ်က့ၤ တၢ်သူၣ်လီၤဘှံးသးလီၤတီၤလၢပဂီၢ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 1 ဒီး 20 လီၤ. ဖဲအံၤန့ၣ်ကွဲးဒံးဃာ်အဆၢဖိ 1 ဒီး 20 န့ၣ် တပူၤဃီလီၤ. ဒီးစီၤယိၤဘးစံးဆၢတၢ်ဒီးစံးဝဲဒၣ်, တၢ်ဒ်တၢ်တဖၣ်န့ၣ်အသိး အခီပညီန့ၣ် တၢ်ကတိၤ လၢအခီပညီန့ၣ် ပာ်ဒံးပာ်ကမၣ်လၢအလိၤန့ၣ်လီၤ. တၢ်ဒ်တၢ်တဖၣ်န့ၣ်အသိး ယနၢ်ဟူလံအါမးလံ, သုမ့ၢ်ပှၤမၤမုာ်တၢ်ဖိ မၤဘှံးယသးဒိၣ်မးခဲလၢာ်လီၤ. အခီပညီန့ၣ် သုမ့ၢ်ပှၤလၢအမၤမုာ်တၢ်ဖိလီၤ. ဘၣ်ဆၣ်သုတၢ်ကတိၤဆၢန့ၣ်န့ၣ် မၤဘှံးယသးဒိၣ်မးခဲလၢာ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် မ့ၢ်တၢ်ကတိၤမနုၤတထံၣ် ကမၤမုာ်ပသးဒိၣ်မးလဲၣ်. အခီပညီန့ၣ်န့ၣ် အါတက့ၢ်အံၤန့ၣ် ပမ့ၢ်ကတိၤတၢ်ဒီး ပှၤပာ်ဒံးပာ်ကမၣ် ပှၤထံၣ်ပတၢ်ဂံၢ်စၢ်ဘါစၢ် ပတၢ်ထံၣ်ဆၢန့ၣ် တလီၤပလိာ်လီၤအသး အဃိသတးန့ၣ်ဒီး မ့ၢ်တၢ်မနုၤ ကတိၤမနုၤတထံၣ် ကမၤမုာ်က့ၤပသးလဲၣ်. ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ပှၤလၢတၢ်ဘှံးအသး ဒီးဝံတၢ်ယိာ်တၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. အခီပညီန့ၣ်န့ၣ် တၢ်ကတိၤလၢအမၤမုာ်ထီၣ်က့ၤပသးန့ၣ် မ့ၢ်တၢ်ကတိၤလၢအတူၢ်လိာ်ပှၤ ဒီးအခီပညီန့ၣ် ကမၤစၢၤပှၤ အိၣ်ဒီးပှၤ လၢကကဟုကယာ်ပှၤ အဝဲတၢ်ကတိၤလၢ အကမၤမုာ်ထီၣ်က့ၤပသးလီၤ. တၢ်ကတိၤအါ မုၢ်မဆါတနံၤညါအံၤန့ၣ် တၢ်ကတိၤဆၢန့ၣ်အိၣ်အါကံလီၤ. ခိၣ်နၢ်ဆၢန့ၣ်ကတိၤတၢ်, ထံဖိကီၢ်ဖိဆၢန့ၣ်ကတိၤတၢ်, သုးဖိသံၣ်ဖိဆၢန့ၣ်ကတိၤတၢ်, ပှၤဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်ကတိၤတၢ်, ဒီးတနီၤနီၤဒီးတၢ်ကတိၤအိၣ်လၢမဲာ်ထံမဲာ်နိ အခီပညီန့ၣ် ဒုးအိၣ်ထီၣ်ပှၤ တၢ်သူၣ်တမုာ်သးတမုာ်, တနီၤနီၤတဲလၢကမၤဃူမၤဖိးတၢ်လီၤ. ဘၣ်ဆၣ်က့န့ၣ်ဒီး အသးညါပူၤန့ၣ် တၢ်ဃူတၢ်ဖိးတအိၣ်စ့ၢ်ကီးန့ၣ်အိၣ်ဝဲလီၤ. အဃိသတးန့ၣ်ဒီး တၢ်ကတိၤအါ လၢမုၢ်မဆါတနံၤညါအံၤ ဘၣ်ဆၣ်က့န့ၣ်ဒီး တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်အိၣ်အါမးလီၤ. မၤမုာ်ထီၣ်ပသးတသ့ဘၣ်. အဃိသတးန့ၣ်ဒီး တၢ်လၢအကမၤမုာ်ထီၣ်က့ၤပသးန့ၣ် အိၣ်ဒၣ် ကစၢ်ယွၤအကလုၢ်ကထါ လၢပဘၣ်မၤလိ ဒီးဟံးန့ၢ်တၢ်ဂံၢ်တၢ်ဘါအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် သုတိၤကလံၤမၤဘှံးကိၢ်, အခီပညီ သုတၢ်ကတိၤဆၢန့ၣ်မ့ၢ်ဒၣ်ကလံၤ, ဒီးမ့ၢ်တၢ်လၢအမၤဘှံးပသး, ဒီးမၤကိၢ်မၤဂီၤပသးလီၤ. မၤမုာ်ဆူၣ်သုယထးခိၣ်, အခီပညီန့ၣ်န့ၣ် တၢ်ကတိၤလၢအကမၤမုာ်ထီၣ်က့ၤပှၤန့ၣ်လီၤ. အဃိသတးန့ၣ်န့ၣ်ဒီး မၤမုာ်, မ့မ့ၢ်ယကမၤဆူၣ်ထီၣ်သုလၢယထးခိၣ်ဒီးယပျုၤအတၢ်ကတိၤန့ၣ် အတၢ်ကတိၤမုာ်ကမၤစၢၤသုလီၤ. အခီပညီန့ၣ် စီၤယိၤဘးန့ၣ် ပှၤဟဲကတိၤမုာ်ထီၣ်က့ၤအီၤ, ဘၣ်ဆၣ်အဝဲတဲဒၣ်လၢသးတၢ်ကတိၤန့ၣ် ကမၤမုာ်ထီၣ်က့ၤသုဝဲဒၣ်အံၤန့ၣ်လီၤ. သုတိၤကလံၤမၤဘှံးကိၢ်, မၤမုာ်ဆူၣ်သုယထးခိၣ်. သုမ့ၢ်ကတိၤယၤဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ယတၢ်ကတိၤအံၤန့ၣ် ကမၤမုာ်ထီၣ်က့ၤသု, ဒီးကဒုးဆူၣ်ထီၣ်က့ၤသုဂံၢ်သုဘါအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. အဆၢဖိ 1 ဒ်ဒီးပဖးဝံၤန့ၣ်လီၤ. ဒီးစီၤယိၤဘးစံးဆၢတၢ်, ဒီးစံးဝဲဒၣ်, တၢ်ဒ်န့ၣ်တဖၣ်အသိးန့ၣ်, တၢ်ဒ်န့ၣ်တဖၣ်န့ၣ်အသိး, ယနၢ်ဟူလံအါမံၤလံ. သုမ့ၢ်ပှၤမၤမုာ်တၢ်ဖိမၤဘှံးယသးဒိၣ်မးခဲလၢာ်လီၤ. တၢ်ကတိၤကလံၤကလၢာ်စ့ၢ်ကီးဧါ. တၢ်ဒုးကိၢ်နသး ဒ်သိးနကစံးဆၢတၢ်န့ၣ် မ့ၢ်မနုၤလဲၣ်. အခီပညီန့ၣ်န့ၣ် တၢ်ကတိၤဆၢန့ၣ် မၤကိၢ်ထီၣ်ယသးဒီး ယကစံးဆၢက့ၤတၢ်မနုၤလဲၣ်. ယကတိၤတၢ်ဒ်သုအသိးသ့စ့ၢ်ကီးလီၤ. သုသးမ့ၢ်အိၣ်လၢယသးအလီၢ်ဒီး ယပာ်ဖှိၣ်တၢ်ကတိၤ ထီဒါသု ဒီးကျၢၤကျးယခိၣ် လၢသုလိၤသ့လီၤ. အခီပညီန့ၣ် ဒ်သုပာ်ဒံးပာ်ကမၣ်ယၤအသိးသ့ဒီး ယပာ်ဒံးပာ်ကမၣ်သုသ့အီၤလီၤ. မ့မ့ၢ်ယကမၤဆူၣ်ထီၣ်သုလၢယထးခိၣ်, ဒီးယပျုၤအတၢ်ကတိၤ မၤမုာ်ကမၤစၢၤသုလီၤ. ဘၣ်ဆၣ်က့န့ၣ်ဒီး ယတကတိၤတၢ်ဒ်သုကတိၤအသိးဘၣ်. ယကတိၤမၤမုာ်ထီၣ်က့ၤသု, ကဒုးဆူၣ်ထီၣ်က့ၤသုဂံၢ်သုဘါ, ဒ်န့ၣ်စ့ၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်မၤလိတၢတဘ့ၣ်လီၤ. အဃိသတးန့ၣ်ဒီး တၢ်ကတိၤသ့ၣ်တဖၣ်အံၤ မ့မ့ၢ်တၢ်လၢအကဲထီၣ်တၢ်ကိၢ်တၢ်ဂီၤ တၢ်သူၣ်တမုာ်သးတမုာ်လၢပဂီၢ် ခီဖျိပနၢ်ဟူတၢ်သ့ၣ်တဖၣ်ဘၣ်ဆၣ်က့န့ၣ်ဒီး ပဝဲတခီန့ၣ်န့ၣ် ပဘၣ်ကတိၤမုာ်က့ၤ ဒီးကတိၤဒီးဟ့ၣ်ဆူၣ်ဟ့ၣ်ဂံၢ်ဟ့ၣ်ဘါက့ၤ ပှၤဂၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤ တတီတအိၣ်ထုကဖၣ်စီ အခီပညီန့ၣ်န့ၣ် တၢ်လၢယၤန့ၣ် တၢ်တတီတလိၤန့ၣ်တအိၣ်ဘၣ်. တတီတအိၣ်ထုကဖၣ်စီ, ဃဲၤလီၤတ့ၢ်လီၤ ယွၤအ့ၣ်ဖီ, အခီပညီန့ၣ်န့ၣ် ယဖှံလီၤ ယဃဲၤလီၤ ဒီးယဖံးယညၣ်ကဲန့ၣ်ကိၢ်ဃၢၤဒ်န့ၣ်စ့ၢ်န့ၣ်လီၤ. ဃဲၤလီၤကစၢ်ယွၤတ့ၢ်လီၤယၤလီၤ. ကစၢ်ယွၤဟ့ၣ်လီၤယၤလီၤ. ကစၢ်ယွၤအ့ၣ်ဖီယၤအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 6 ပလၢ 17 လီၤ. ယမ့ၢ်ကတိၤတၢ်, ဒီးယသူၣ်အုးသးအုးတလီၤစၢ်ဘၣ်. ဒီးယမ့ၢ်အိၣ်ဘှီၣ်ဒီး ယအိၣ်မုာ်ထီၣ်က့ၤဒ်လဲၣ်. ကတိၤတၢ်ဘၣ်ဆၣ် အတၢ်သးအုးယဲန့ၣ် တလၢာ်ကွံာ်ဘၣ်. အိၣ်ဘှီၣ်ဒီးအခီပညီန့ၣ် အိၣ်ဝဲတမုာ်အီၤဘၣ်. အဆၢဖိ 7 န့ၣ်န့ၣ် မ့ၢ်မးခဲကနံၣ်အံၤ ယွၤဒုးအိၣ်ဘှံးယသး, နဒုးအိၣ်သယုၢ်ယဟံၣ်ခဲလၢာ်လီၤ. အခီပညီန့ၣ် တၢ်လၢဘၣ်ကွၢ်ဆၢၣ်မဲာ်ခဲလၢာ်န့ၣ် အိၣ်ဒၣ်တၢ်သူၣ်အုးသးအုးလီၤ. ခဲဒ်ဒီးကစၢ်ယွၤ အခီပညီဟံးထီၣ်ကွံာ်အတၢ်ခဲလၢာ်ဒီး အဝဲတဲဒၣ်လၢ ယွၤဒုးအိၣ်သယုၢ် ယွၤဒုးအိၣ်ယသးဒီးယဟံၣ်ဖိဃီဖိခဲလၢာ်လီၤ. နဖီၣ်ဃာ်ယၤ, ဒီးအဝဲန့ၣ်ကဲထီၣ်တၢ်အုၣ်သးထီဒါယၤ, ဒီးယဃဲၤလီၤန့ၣ် ဂဲၤဆၢထၢၣ်အုၣ်သးလၢယမဲာ်ညါထီဒါယၤလီၤ. အဃိသတးန့ၣ်ဒီး တၢ်အိၣ်မူလၢပဘၣ်အိၣ်မူစ့ၢ်န့ၣ် ထီဒါက့ၤပနီၢ်ကစၢ်ဒၣ်ဝဲ, ဒီးပှၤတဲလၢသုတဲလၢဘျါက့ၤဒီးတဘျါအီၤမးလဲၣ်, သုတဲလၢတၢ်ဃူတၢ်ဖိးအီၤဒီး တမ့ၢ်အီၤတၢ်ဃူတၢ်ဖိးအီၤမးလဲၣ်, ဒ်တၢ်ဒ်န့ၣ်စ့ၢ်န့ၣ်အိၣ်န့ၣ်လီၤ. အဆၢဖိ 9 န့ၣ်န့ၣ် အတၢ်သးထီၣ်အ့ၣ်ဖီယၤ, ဒီးမၤအၢမၤသီယၤ, ဒီးအ့ၣ်တဃံးအမဲာ်လၢယလိၤ, ယဒုၣ်ယဒါကျ့အမဲာ်လၢယလိၤလီၤ. အခီပညီန့ၣ် ယဒုၣ်ယဒါ အဲၣ်ဒိးထီဒါယၤ, အဲၣ်ဒိးဒုးတၢ်ဒီးယၤ, အဲၣ်ဒိးဟ့ၣ်ဆၢက့ၤတၢ်အၢလၢယၤလီၤ. ပှၤအဲၣ်ထီၣ်အထးခိၣ်လၢယလိၤ, ဒဲယဘိၣ်လၢအတၢ်ဒုၣ်ဒွဲၣ်, ဒီးအိၣ်ဖှိၣ်ထီဒါယၤလီၤ. အဆၢဖိ 11 န့ၣ် ယွၤဟ့ၣ်လီၤကွံာ်ယၤလၢပှၤအၢဒီးတ့ၢ်လီၤယၤဆူပှၤတတီတလိၤဘၣ်အစုပူၤလီၤ. ယအိၣ်မုာ်, ဒီးအဝဲဒၣ်မၤကၢ်ကွံာ်ယၤ, ဒီးဟံးဃာ်ယၤလၢယကိာ်, ဒီးတ့ၢ်လီၤကွံာ်, တ့ၢ်လီၤကလဲကွံာ်ယၤ, ဒီးပာ်ယၤလၢအပနီၣ်အဂီၢ်လီၤ. အခီပညီ ကစၢ်ယွၤပာ်ပှၤဒ်အမ့ၢ် အခီပညီ ပှၤလၢအဒိးဘၣ်ယွၤအတၢ်သးထီၣ်အပနီၣ်န့ၣ် ယွၤအတၢ်စံၣ်ညီၣ်အပနီၣ်, ယွၤဟ့ၣ်လီၤကွံာ်, ယွၤတ့ၢ်လီၤကွံာ်, ယွၤဒဲပဘိၣ်အထွဲ, ဒဲပဘိၣ်ဒီးတၢ်ဒုၣ်ဒွဲၣ်တၢ်အိၣ်ဖှိၣ်ထီဒါယၤ, ပှၤအဝဲဆၢန့ၣ်မ့ၢ်တၢ်အပနီၣ် လၢကစၢ်ယွၤထီဒါယၤအံၤန့ၣ်လီၤ. အဆၢဖိ 13 န့ၣ် ပှၤခးတၢ်ဖိအိၣ်ဝးတရံးယၤ, မၤသ့ၣ်ဖးယယီၢ်ဒ့ဒီး တသးလီဘၣ်ဝဲဘၣ်, ဒီးလူလီၤယသဒံလၢဟီၣ်ခိၣ်လီၤ. အခီပညီန့ၣ်န့ၣ် ပှၤတၢ်အိၣ်မူန့ၣ် ပှၤလၢအကခးနၤအိၣ်ဝးတရံးနၤ, ကမၤသ့ၣ်ဖးနၤ ကလူလီၤကွံာ် နသဒံ, နသဒံမ့ၢ်အိၣ်န့ၣ် နတပျံၤတၢ်, အခီပညီ နသဒံမ့ၢ်အိၣ်န့ၣ် နတပျံၤတၢ်, နသဒံမ့ၢ်တအိၣ်န့ၣ် အခီပညီ တၢ်ပျံၤတၢ်ဖုးဆၢန့ၣ် အဝဲအိၣ်လၢနလိၤအံၤန့ၣ်လီၤ. မၤလီၤကလဲယၤလၢတၢ်မၤလီၤကလဲအဖီခိၣ်, ဃ့ၢ်သဖိလၢယလိၤဒ်ပှၤအဆူၣ်အသိးန့ၣ်လီၤ. ယသးဆၢထၢၣ်တၢ်ကံးညာ်, ယဆးထၢၣ်တၢ်ကံးညာ်လၢယဖံးအလိၤ, ဒီးမၤဘၣ်အၢယနၢၤလၢဟီၣ်ခိၣ်ကမူၣ်ကျါလီၤ. ယမဲာ်ဂီၤထီၣ်ဝဲလၢယမဲာ်ထံလီၢ်အဃိ, ဒီးတၢ်သံကဒုအိၣ်ဝဲလၢယမဲာ်ဖံးအဖီခိၣ်လီၤ. မ့ၢ်မးတၢ်တတီတလိၤတအိၣ်ဘၣ်လၢယစုပူၤဘၣ်, ဒီးယဘါထုကဖၣ်တၢ်န့ၣ် မ့ၢ်အစီလီၤ. အခီပညီန့ၣ်န့ၣ် စီၤဒၤဝံး, စီၤယိၤဘးဒုဒီးအဝဲအုၣ်အသးလၢ အခီပညီန့ၣ် တၢ်ဒဲးဘးတၢ်တတီတလိၤန့ၣ် တအိၣ်လၢအစုပူၤဘၣ်, အတၢ်ထုကဖၣ်စ့ၢ်ကီးန့ၣ် မ့ၢ်ဒၣ်တၢ်ထုကဖၣ်လၢအတီ ဒီးတၢ်ထုကဖၣ်လၢအစီလီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤညိကွံာ်အီၤ, ကစၢ်ယွၤလဲၤသဒၣ်အီၤ, ဒီးကစၢ်ယွၤပာ်အီၤဒ်အမ့ၢ်တၢ်ပနီၣ်လၢအထီဒါက့ၤအီၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ပသူတရီမဲာ်ထံလူၤ အခီပညီန့ၣ်န့ၣ် သးဟီၣ်ပသူန့ၣ်လီၤ. တၢ်မၤတရီတပါအီၤ ဒီးအမဲာ်ထံန့ၣ် လူလီၤအသးလီၤ. အုၣ်သးယဂီၤအိၣ်လၢမူ အခီပညီ နကတၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်န့ၣ်ဒ်လဲၣ်ဒ်လဲၣ် နမဲာ်ထံမ့ၢ်ဘၣ်တၢ်လူလီၤဒ်လဲၣ်ဒ်ဆၣ် တၢ်လၢအအုၣ်အသးလၢနဂီၢ်န့ၣ် အိၣ်လၢမူခိၣ်လီၤ. ကစၢ်ယွၤကအုၣ်က့ၤအသးလၢနဂီၢ် လၢနတီဒီးအီၤ နသန့ၤနသးလၢအီၤ နပာ်ဒိၣ်အီၤ နအဲၣ်အီၤ အခီပညီန့ၣ် အဝဲအံၤန့ၣ် ကမ့ၢ်က့ၤတၢ်အုၣ်အသးလၢနဂီၢ်လီၤ. အဝဲအံၤန့ၣ် စီၤယိၤဘးန့ၣ် အဝဲဒၣ်မုၢ်လၢ်ဒံးတၢ်လၢကစၢ်ယွၤအပူၤလၢာ်လၢာ်ဆ့ဆ့ လၢမူခိၣ်န့ၣ် ကစၢ်ယွၤကအုၣ်အသးလၢအဂီၢ်အံၤန့ၣ်လီၤ. အဆၢဖိ 18 ပလၢ 22 လီၤ. ဟီၣ်ခိၣ်ဧၢ, ကျၢၢ်ဘၢယသွံၣ်တဂ့ၤ. အခီပညီန့ၣ်န့ၣ် တၢ်နးတၢ်ဖှီၣ် တၢ်မဲာ်ထံမဲာ်နိလၢအလီၢ်ယဲန့ၣ် အဝဲကမ့ၢ်က့ၤတၢ်တီတၢ်လိၤတၢ်အုၣ်အသးန့ၣ်လီၤ. အဃိသတးတဲဒၣ်လၢ ဟီၣ်ခိၣ်ဧၢ, ကျၢၢ်ဘၢယသွံၣ်တဂ့ၤ. ဒီးယကိးပသူထီၣ်န့ၣ် မ်အသုတအိၣ်ဒီးတၢ်အိၣ်ဘှံးအလီၢ်တဂ့ၤ. ခဲကနံၣ်အံၤစ့ၢ်ကီးကွၢ်ကွၢ်, တၢ်အုၣ်အသးလၢယဂီၢ်အိၣ်ဝဲလၢမူခိၣ်. အခီပညီန့ၣ်န့ၣ် လၢဟီၣ်ခိၣ်စ့ၢ်ကီးန့ၣ် အသွံၣ်လီၤ အမဲာ်ထံလီၤ အတၢ်ကီတၢ်ခဲ အတၢ်ကိၢ်တၢ်ဂီၤ တၢ်ကုကစွါသ့ၣ်တဖၣ်အိၣ်ဝဲ, ဒီးလၢမူခိၣ်စ့ၢ်ကီးန့ၣ် အဝဲတဲဒၣ်လၢ ဒီးပှၤအုၣ်အသးအိၣ်ဝဲလၢတၢ်ထီၣ်ထီလီၤ. တၢ်အုၣ်အသးအိၣ်ဝဲလၢမူခိၣ် ဒီးပှၤအုၣ်အသးအိၣ်ဝဲလၢတၢ်ထီၣ်ထီလီၤ. ကစၢ်ယွၤကတံၤကအုၣ်အသးလၢအဂီၢ်. ယတံၤသကိးမၤတရီတပါယၤလီၤ. ယမဲာ်လူလီၤမဲာ်ထံလၢယွၤအမဲာ်ညါလီၤ. မ်လၢတၢ်ကဟ့ၣ်ပှၤကညီလိာ်ကွီၢ်ဒီးယွၤ ဒ်ပှၤကညီလိာ်ကွီၢ်ဒီးပှၤလၢအဃၢၤအသိးန့ၣ်တက့ၢ်. အခီပညီန့ၣ်န့ၣ် အဝဲန့ၣ် ပှၤကညီန့ၣ်န့ၣ် လိာ်ကွီၢ်လီၤအသးတဂၤဒီးတဂၤ ဒီးစွဲသူၣ်စွဲကါ ကစၢ်ယွၤစ့ၢ်ကီးန့ၣ် အဝဲန့ၣ် ကမၤက့ၤဒၣ်ဝဲတၢ်ဒ်န့ၣ်အသိးလၢယဂီၢ်တက့ၢ်. တုၤစှၤနံၣ်စှၤလါပူၤကွံာ်ဒီး ယကလဲၤကျဲဖဲယတဟဲက့ၤဘၣ်န့ၣ်လီၤ. အခီပညီန့ၣ်န့ၣ် အဝဲဟ့ၣ်လီၤအသးလၢာ်လၢာ်ဆ့ဆ့ လၢအကလဲၤကဆူတၢ်တီတၢ်လိၤ တၢ်လၢခံကတၢၢ် တၢ်လၢအထီၣ်ထီ လၢကအုၣ်အသးလၢအဂီၢ်လၢမူခိၣ်ဒီးတဟဲက့ၤဘၣ်ဝဲအံၤန့ၣ်လီၤ. အဃိသတးန့ၣ် ပတၢ်အိၣ်မူအတၢ်လဲၤတကတၢၢ်ဒံးဘၣ်. တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်ဘၣ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်ဘၣ်ဆၣ် မူခိၣ်ကအုၣ်အသးလၢပဂီၢ်, ယွၤကအုၣ်အသးလၢပဂီၢ်, ဒီးပကလဲၤဆူတၢ်ထီၣ်ထီအလီၢ် လၢပတဟဲက့ၤဘၣ်နီတစုဘၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ, ပၢ်ယွၤဧၢ, ပစံးဘျုးက့ၤနၤလီၤ. နကလုၢ်ကထါသိၣ်လိပှၤ တၢ်ကီတၢ်ခဲတၢ်တမုာ်တၢ် ကစၢ်ယွၤမ့ၢ်ထီဒါပှၤ ဒီးတၢ်ပနီၣ်လၢပဂီၢ် မ့မ့ၢ်ထဲတၢ်အၢတၢ်သီဘၣ်ဆၣ်က့န့ၣ်ဒီး တၢ်တီတၢ်လိၤကအုၣ်အသးလၢပဂီၢ်, လၢတၢ်န့ၣ်အဃိကစၢ်ယွၤဧၢ, ဆိၣ်ဂ့ၤက့ၤပှၤဒ်သိးပကအိၣ်မူ လၢတၢ်တီတၢ်လိၤတၢ်စီတၢ်ဆှံတုၤလၢမုၢ်နံၤခံကတၢၢ် လၢပတၢ်အိၣ်မူပူၤကသ့န့ၣ် မၤစၢၤက့ၤပှၤ ဆိၣ်ဂ့ၤက့ၤပှၤကလုာ်ပှၤကညီကလုာ်အဂုၤအဂၤသ့ၣ်တဖၣ် ဒီးထံဖိကီၢ်ဖိသ့ၣ်တဖၣ် ကအိၣ်မူလၢတၢ်တီတၢ်လိၤအပူၤ ဒီးသုတမါထီၣ်တၢ်ဂီၤတၢ်ဖီၣ် ဒီးသုတပိာ်ထွဲတၢ်အၢတၢ်သီ တၢ်လူလီတၢ်သွံၣ် ဒီးတၢ်မၤအၢမၤနး တၢ်ဆိၣ်ဘံၣ်ဆိၣ်ဘၢခံတဂ့ၤဒီး ကအိၣ်မူလၢတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်တီတၢ်လိၤတၢ်စီတၢ်ဆှံလၢကစၢ်ယွၤအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤစိ